ဟါနၤလၢအဂ့ၤ သမူသကိးသ့ၣ်, အဝဲတဂီၤညါအံၤ ယအဲၣ်ဒိးဒုးသ့ၣ်ညါက့ၤသု ယအဲၣ်ဒိး update ဟီန့ၢ်ဝဲဒၣ်သုတၢ်ဂ့ၢ်တၢ်ကျိၤတစဲးဖိ, နယတဲတလီၢ်လီၢ်လီၤ. အဝဲပှၤလၢအဟ့ၣ်ဂံၢ်ဟ့ၣ်ဘါယၤ ဒီးခိးကွၢ်လၢ်ဝဲဒၣ်ယတၢ်ကစီၣ်သ့ၣ်တဖၣ်န့ၣ် လီၤဆီဒၣ်လၢကညီစှီၤကျိာ်လီၤမ့ၢ်နီၤ. အဝဲန့ၣ်မ့မ့ၢ်လၢပယီၤကျိာ်န့ၣ် အိၣ်ဘၣ်ယၤလံ ပှၤကွဲးဃာ်လံအီၤလံ, ဒီးတနီၤနီၤန့ၣ် ပှၤကညီန့ၣ်အိၣ်စ့ၢ်ကီးန့ၣ်လီၤ. အဝဲ မ့မ့ၢ်လၢ တၢ်ကစီၣ်န့ၣ် အါတက့ၢ်လၢအဝဲယဟ့ၣ်ဒၣ် credit မ့ၢ်နီၤ, တမ့ၢ်လၢယတဲမူသူအီၤညါန့ၣ်ဘၣ်မ့ၢ်နီၤ. အဝဲ တၢ်ကစီၣ်န့ၣ် တၢ်တခါန့ၣ် အဝဲယဟံးန့ၢ်လၢအဝဲ ခီပညီယ update အီၤက့ၤ ညူလၢမုၢ်တြီၤအပူၤ, အဝဲန့ၣ်တၢ်ပိာ်ထွဲမ့ၢ်နီၤ. အဝဲန့ၣ်တၢ်တခါန့ၣ် ယဟံးန့ၢ်လၢအဝဲန့ၣ် မုၢ်တြီၤညူအပူၤတနီၤ, ဒီးအဝဲန့ၣ်န့ၣ် လၢအဝဲန့ၣ် Salween Press အပူၤတနီၤန့ၣ်လီၤ. အဝဲတၢ်တခါ, ခံခါတခါန့ၣ် အဝဲယဟံးန့ၢ်ဝဲဒၣ်လၢ အဝဲ People's Spring အဝဲန့ၣ်န့ၣ် လၢအဝဲန့ၣ်ဘၣ်ဃးလၢ TNLA တၢ်လီၢ်ဒုၣ်ဒါ တၢ်ဟူးတၢ်ဂဲၤလၢခဲအံၤ အဝဲန့ၣ်တခါ, ဆူမဲာ်ညါတထံၣ်န့ၣ် အဝဲ ယဟံးန့ၢ်ဝဲဒၣ်လၢ ခေတ်သစ် Media ပူၤ ဘၣ်ဃးလၢမ့ၢ်အီၤလဲၣ်အတၢ်မၤမုၢ်ကျိၤဝဲၤကွာ်အဂ့ၢ်န့ၣ်လီၤ. အဝဲန့ၣ်န့ၣ် တၢ်လၢယအဲၣ်ဒိးတဲဟီန့ၣ် နီၣ်ဂံၢ်တၢတခါန့ၣ် မုၢ်တြီၤကီၢ်ရ့ၣ်အပူၤန့ၣ် စးထီၣ်ဝဲဒၣ်ဖဲပှၤထီၣ်ဝဲဒၣ် တၢ်လီၢ်တၢ်ကျဲ ပှၤမၤန့ၢ်ဝဲဒၣ်ညၣ်တဃိကၠိဝံၤအလီၢ်ခံ, ဒီးပထံၣ်ဘၣ်လၢအဝဲန့ၣ် ကဘီယူၤသ့ၣ်တဖၣ်န့ၣ် ဟဲခးတၢ် အခးတၢ် ဒီးပကတဲဒ်သိးလၢအဝဲခးဝဲဒၣ်တၢ် လီၤဆီဒၣ်တၢ်ဒ်သိးလၢအဝဲန့ၣ် ဖီထးမ့ၢ်နီၤ, ဒီးလၢ အဝဲန့ၣ်စ့ၢ်ကီးလၢပ့က့ဒၢစ့ၢ်ကီး လိာ်သီခိၣ်စ့ၢ်ကီးခးတၢ်ဒ်သိးပ့က့ဒၢမ့ၢ်ဂ့ၤ, အခီပညီန့ၣ် ဖဲတၢ်ကွဲးလီၤလီၤတံၢ်လီၤဆဲးလီၤ. ဘၣ်ဟးဂီၤဝဲဒၣ် ဘၣ်သံဝဲဒၣ်ပှၤပိာ်ပှၤပနၢ်မ့ၢ်ဂ့ၤ, ဘၣ်ဟးဂီၤဝဲဒၣ်ပှၤကရီဘၢၣ်ကျိမ့ၢ်ဂ့ၤ, ဒီးအဝဲန့ၣ် ဘၣ်ဟးဂီၤဝဲဒၣ် ဒ်သိးပဲလူ ဒ်သိးပှၤမူၤဘူအထံသ့ၣ်တဖၣ်န့ၣ်အိၣ်ဝဲဒၣ်လီၤ. ဒီးလံနၤမဲာ်ညါန့ၣ် ခဲအံၤန့ၣ် ပမ့ၢ်ကွၢ်က့ၤလၢလၢၢ်မုၢ်ပျီ စီၤမုၢ်ပျီတပၤန့ၣ် လီၤဆီဒၣ်တၢ်လၢပှၤလဲၤခးဝဲဒၣ်ထိၣ်ပျဲၢ်မဲဝံၤအလီၢ်ခံန့ၣ် ဒုၣ်ဒါသ့ၣ်တဖၣ်န့ၣ် ခဲအံၤန့ၣ် အဝဲ သူဝဲဒၣ်က့ထီ drone မ့ၢ်နီၤ, ဟဲဆှၢကွၢ်ဝဲဒၣ်တၢ်န့ၣ် ကိးမုၢ်ဟါလီၤ မုၢ်ဟါလီၤန့ၣ် ကိးမုၢ်ဟါလီၤ. ဒီးတကးဒံးဘၣ်န့ၣ် ကဘီယူၤစ့ၢ်ကီးန့ၣ် ဟဲဆှၢတၢ် ကိးမုၢ်နံၤဃၣ်ဃၣ်န့ၣ် ပတဲသ့လီၤ. ကိးမုၢ်နၤဃၣ်ဃၣ်န့ၣ် ပတဲသ့လီၤ. အဃိသတးန့ၣ် အဝဲမ့ၢ်တၢ်ဂ့ၢ်တၢ်ကျိၤတခါ လၢဆူမဲာ်ညါတထံၣ်န့ၣ် ပထံၣ်ဘၣ်လၢကၠိဒ်သိးလၢအအိၣ်လၢလၢၢ်မုၢ်ထူၣ်ထၣ် ဒ်သိးအဝဲန့ၣ် လၢၢ်မုၢ်ခီၣ်ထံး လၢၢ်မုၢ်ပျီန့ၣ် ခဲအံၤန့ၣ်ထီၣ်ကၠိတဘူၣ်ဘၣ် ခီဖျိလၢကဘီယူၤလဲၤခးလီၤတၢ် ဒီးဟးဂီၤဝဲဒၣ် ပှၤဟံၣ်ခံဖျၢၣ် ဒီးအဝဲန့ၣ် ကၠိန့ၣ်ပှၤထီၣ်တဘူၣ်လၢၤဘၣ်. ဒီးဆူမဲာ်ညါထံၣ်အီၤန့ၣ် တၢ်လၢပအဲၣ်ဒိးတဲဟီန့ၣ် ခီဖျိလၢပှၤလဲၤခးဝဲဒၣ်ထိၣ်ပျဲၢ်မဲအဃိသတးန့ၣ် ဒုၣ်ဒါန့ၣ် ခးလီၤဒၣ်ကျိဖးဒိၣ် ခဲအံၤန့ၣ် ဆဲးခးလီၤကျိဖးဒိၣ်လီၤ. ပျံၤတၢ်ဘၣ်ယိၣ်ဘၣ်ဘီတၢ်အဃိသတးန့ၣ် ခးဒံးကျိဖးဒိၣ် အဃိသတးန့ၣ်န့ၣ် အဝဲမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢတခါလၢယအဲၣ်ဒိးတဲ ဒီးတကးဒံးဘၣ်န့ၣ် ဆၢကတီၢ်ခဲအံၤန့ၣ် က့ထီ drone ဟဲမၤမၤလီၤ. အဃိသတးန့ၣ် ဘၣ်ဃးလၢကၠိလၢကီၢ်န့ၣ် ပှၤကထီၣ်ကၠိအီၤဒီးကဲထီၣ်တၢ်ကီတၢ်ခဲ နကၠိဒု တထီၣ်ဒုတမ့ၢ်အထီၣ် နအိၣ်လၢတၢ်ဘၣ်ယိၣ်ဘၣ်ဘီ လၢမုၢ်နၤခိၣ်မုၢ်နၤခီစ့ၢ်ကီးန့ၣ် ပှၤဖိကၢ်လံၤပြံဒူဖိသဝီဖိသ့ၣ်တဖၣ် လၢအဂီၢ်န့ၣ် ကဲထီၣ်တၢ်ဘၣ်ယိၣ်ဘၣ်ဘီန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤတဖၣ်အံၤန့ၣ် ယဟံးန့ၢ်လၢမုၢ်တြီၤညူ ဒီး Salween Press အဖိကွဲးလီၤဝဲဒၣ်ဒ်န့ၣ်လီၤ. ဖဲမဟါမ့ၢ်နီၤ, ဒီးဖဲမဟါန့ၣ် အဝဲလါထီၣ် 7 သီန့ၣ် လၢ TNLA အတၢ်လီၢ်န့ၣ် လၢအဝဲန့ၣ် ရှမ်းပြည် ထးခိၣ်ပၢ်မ့ၢ်နီၤ, အဝဲန့ၣ်န့ၣ် ယထံၣ်ဘၣ်ဝဲဒၣ်လၢ အဝဲတဲဝဲဒၣ်လဲၣ်န့ၣ် ဖဲမဟါမုၢ်ဃ့ၢ်လီၤဆၢကတီၢ်န့ၣ် ပယီၤန့ၣ် ပှၤကယါတဘၣ်ဘၣ် တခံသၢဘျီဃီန့ၣ် လဲၤတ့ၢ်လီၤဝဲဒၣ် အပှၤန့ၣ်လဲၤဝဲဒၣ် helicopter မ့ၢ် ယဲၢ်ဘ့ၣ်ဃုဘ့ၣ်မ့ၢ်ညါမ့ၢ်နီၤ, အဃိသတးန့ၣ်န့ၣ် လဲၤတုၤဝဲဒၣ်ဒီးတ့ၢ်လီၤဝဲဒၣ်အပှၤ, တ့ၢ်လီၤဝဲဒၣ်အပှၤ, ဘၣ်မနုၤအဃိန့ၣ် ကလဲၤလၢခီၣ်ဒ်န့ၣ် လဲၤဝဲတပၢၢ်ဘၣ်, ဒီးလဲၤတ့ၢ်လီၤဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် အဝဲန့ၣ်န့ၣ် လဲၤတ့ၢ်လီၤဝဲဒၣ်တၢ်လီၢ်သ့ၣ်တဖၣ်န့ၣ် အါတက့ၢ်န့ၣ် မ့ၢ်ဝဲဒၣ် ပကတဲလဲၣ် အါတက့ၢ်န့ၣ် မ့ၢ်ဝဲဒၣ်တၢ်လီၢ်လၢပကတဲ TNLA ခိၣ်နၢ်အိၣ်တၢ်လီၢ် တၢ်ကျဲအဃိသတးန့ၣ်န့ၣ် လဲၤတ့ၢ်လီၤဝဲဒၣ်, ဒီးတၢ်ဒုးန့ၣ် စးထီၣ်ဆူၣ်ထီၣ်ဝဲဒၣ် ဒိၣ်ဒိၣ်မုၢ်မုၢ်န့ၣ်လီၤ. အဒီးပထံၣ်ဘၣ်လၢပယီၤန့ၣ် သူဝဲဒၣ် အခိၣ်နူာ်ခိၣ်ကုယၤန့ၣ်လီၤ. အဃိသတးန့ၣ် ခဲအံၤန့ၣ် မၤလီၤစၢ်ဝဲဒၣ်လၢရၢၢ်ခၢၣ်, ဒီးအဝဲန့ၣ်န့ၣ် ဆှၢလၢဆှၢလီၤက့ၤဝဲအတၢ်အီၣ်တၢ်အီ ဒ်သိးလၢအပဲလၢဝါမ့ၢ်ဂ့ၤ တၢ်မနုၤ ရၢၢ်ခၢၣ်ပ့ဃာ်တၢ်အီၣ်တၢ်အီလီၤန့ၣ် ခံလါသၢလါအဃိသတးန့ၣ် ခဲအံၤန့ၣ် အဝဲမၤ ceasefire ဒီး က့ၤ ခီပညီ မၤ ceasefire ဘျီဒီး အဝဲ က့ၤဒုးက ခီပညီက့ၤအိၣ်ဃူထီၣ်ဒၣ်အကျဲလၢ ခီပညီမၤ ceasefire ဒီးအိၣ်ဃူထီၣ်ဒၣ်အကျဲလၢဆှၢန့ၢ်ဝဲဒၣ်အဖိလံၤအပျဲၢ်အဘီၣ် လၢအအိၣ်လၢတၢ်မဲာ်ညါသ့ၣ်တဖၣ်အဂီၢ် ဘၣ်ဆၣ်ဒီးလၢ အဝဲန့ၣ် TNLA တၢ်လီၢ်သ့ၣ်တဖၣ်န့ၣ် မၤဆူၣ်ထီၣ်ဝဲဒၣ်န့ၣ်လီၤ. အဝဲန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါ ဖဲမၤသးမဟါနံၤ ဒီးလဲၤတ့ၢ်လီၤဝဲဒၣ်အပှၤန့ၣ် မ့ၢ်ဝဲဒၣ်တၢ်တခါလၢ လီၤကမၢကမၣ်မး အဲၣ်ဒိးတဲဝဲ တၢခံသၢလီၤ လဲၤတ့ၢ်လီၤလၢအပှၤလၢပကတဲတၢ်ကိၢ်တကဲးမးနီၤ. အဃိသတးန့ၣ် တၢ်နါဆၣ်မၠိန့ၣ်န့ၣ် တၢ်ဒုးဆူၣ်ထီၣ်ဝဲဒၣ်အဖၢမုၢ်န့ၣ်လီၤ. အဝဲန့ၣ် ယဟံးန့ၢ်လၢ People Spring အဝဲန့ၣ် Revolution အပူၤ အသိးန့ၣ်လီၤ. ဒီးဆူမဲာ်ညါတထံၣ်န့ၣ် ယဟံးန့ၢ်လၢ ခေတ်သစ် Media အပူၤ ဆၢကတီၢ်ခဲအံၤန့ၣ် ခီဖျိလၢ ပှၤကီၢ်မုၢ်နုာ်ဖိသ့ၣ်တဖၣ်န့ၣ် ပ့ဃာ်က့ၤဝဲဒၣ် မင်းအောင်လှိုင် အမုၢ်ကျိၤဝဲၤကွာ် ဒီးအတၢ် စံးဘီယံၤမး တၢ်လဲၤတၢ်က့ၤ အဃိသတးန့ၣ်န့ၣ် ခဲအံၤန့ၣ် ပကွၢ်က့ၤလၢ အဝဲ ပကထံၣ်ဘၣ်လၢအဝဲန့ၣ် ပကထံၣ်ဘၣ်မးနီၤ ပကထံၣ်ဘၣ်လၢ အဝဲန့ၣ် မင်းအောင်လှိုင် န့ၣ် တဲဝဲဒၣ် Russia အဝဲ company သ့ၣ်တဖၣ်န့ၣ်မးနီၤ အဝဲခီပညီန့ၣ်က့ၤအိးထီၣ်န့ၢ်ဝဲဒၣ်တၢ်ဆၢကတီၢ်တၢ်ခွဲးတၢ်ယာ်န့ၣ် free လီၤ. ဘၣ်မနုၤအဃိန့ၣ် ပှၤဒိးန့ၢ်သ့ၣ်တဖၣ်န့ၣ် မၤစၢၤအီၤမးနီၤ. အဃိသတးန့ၣ် လၢတၢ်မၤသကိးတၢ်ဒ်သိးတၢ်ကဒုးကဲထီၣ်ဒၣ် nuclear စဲးယွၤ nuclear တခါမးနီၤ အဝဲတခါဒီးတၢ်ထုးထီၣ်ဝဲဒၣ်ဒ်သိးထး စၢၣ်ထးသ့ၣ်တဖၣ် အ company သ့ၣ်တဖၣ်န့ၣ် အဝဲမင်းအောင်လှိုင် တဲဝဲဒၣ်လၢ တၢ်သ့ၣ်တဖၣ်န့ၣ်န့ၣ် အဝဲ ခီပညီတဃ့ဝဲဒၣ် Russia ခိၣ်ကီးမးနီၤ ကဟ့ၣ် free ဝဲဒၣ်လီၤ. ဘၣ်မနုၤအဃိန့ၣ် အဝဲသ့ၣ် ပကွၢ်က့ၤန့ၣ် အဝဲခီပညီဘၣ်ဟ့ၣ်ဝဲဒၣ် Russia က့န့ၣ် ဒီဒီထၢမး ဟံးဝဲကဘီယူၤဒီဒူၣ်ဒီထၢ တၢ်စုကဝဲၤသ့ၣ်တဖၣ် အဃိသတးန့ၣ်န့ၣ် အဝဲကဘၣ်ဟ့ၣ် free ဝဲ မ့ၢ်တဟ့ၣ် free ဝဲဘၣ်န့ၣ် ကဘၣ်လိၣ်ဝဲကမၣ် အဃိသတးန့ၣ်န့ၣ် အဝဲကဲအီၤတဲဒၣ် တၢ်ကီတၢ်ခဲလၢအဂီၢ် အဃိသတးန့ၣ်န့ၣ် ခဲအံၤန့ၣ် ပှၤလၢအုၣ်က့ၤခီၣ်က့ၤန့ၣ် ကအိၣ်ဒၣ် Russia ဒီးတရူးလီၤ. အဃိသတးန့ၣ် အိးထီၣ်န့ၢ်ဝဲဒၣ်တၢ် မုၢ်ကျိၤဝဲၤကွာ်လၢကဖံးသကိးမၤသကိး ဒီးကလဲၤသကိးက့ၤသကိးန့ၣ်လီၤ. အဝဲန့ၣ်န့ၣ် မ့ၢ်တၢ်တခါလၢအဝဲ ခေတ်သစ် Media ကွဲးလီၤဝဲ ဒီးဆူမဲာ်ညါတထံၣ်န့ၣ် ခေတ်သစ် Media စ့ၢ်ကီးကွဲးလီၤဝဲဒၣ် ဆၢကတီၢ်ခဲအံၤန့ၣ် ဒ်သိးလၢအဝဲန့ၣ်န့ၣ် ဒ်သိးတၢ်သိၣ်လိပျီမ့ၢ်ဂ့ၤ ဒီးကဘီယူၤပျီမ့ၢ်ဂ့ၤန့ၣ် မင်းအောင်လှိုင် ဟ့ၣ်လီၤဝဲဒၣ်တၢ်ကလုၢ်တ့ၢ်တ့ၢ်ဖျုဖျုလၢကဘၣ်ဆီလီၤအါထီၣ်ဝဲဒၣ် CCTV မ့ၢ်ဂ့ၤ ဒီးအဝဲန့ၣ်န့ၣ် လၢပှၤမၤသကိးတၢ်လၢ အသကိးအကျါန့ၣ် ပကတဲဝဲၤကျိၤဝဲၤဒ့သ့ၣ်တဖၣ်ခဲလၢာ်မ့ၢ်ဂ့ၤန့ၣ် ပှၤလၢအမ့ၢ် တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်ဖျါထီၣ်ဝဲန့ၣ် မင်းအောင်လှိုင် ကဟံးအီၤရ့ ဝဲၤကျိၤဝဲၤဒ့ဒီတဘိလီၤမးနီၤ. အဃိသတးန့ၣ်မ့ၢ်ဝဲဒၣ် မင်းအောင်လှိုင် တၢ်ပာ်သူၣ်ပာ်သး န့ၣ်လီၤ. လၢတနံၤတဂီၤညါအံၤဒုး ယ update န့ၢ်ဝဲဒၣ် သုတၢ်ကစီၣ်ဖိမ့ၢ်ဒၣ်ပှဲၤလီၤ. တၢန့ၣ်မုၢ်တြီၤ အတၢ်အိၣ်သး ဒီးကီၢ်သူလ့ၤတၢ်အိၣ်သးတစဲးတမှဲၤ, ခံန့ၣ်အဝဲန့ၣ်လၢ တအီပလီၢ်တၢ်အိၣ်သးတစဲးတမှဲၤ, သၢန့ၣ် အဝဲလၢ အဝဲန့ၣ် မင်းအောင်လှိုင် တၢ်ပာ်သူၣ်ပာ်သး ဒီးတၢ်ဖံးသကိးမၤသကိးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တနံၤညါအံၤ update န့ၢ်သု တၢ်ဂ့ၢ်တၢ်ကျိၤန့ၣ်လီၤ. တၢ်ဘျုး.